နံၤလၢအဂ့ၤကိးဂၤဒဲးလီၤ. အဆိ မ်ယွၤအတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢ ပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးအလိၤန့ၣ်, မ့ၢ်ပတၢ်ဆၢဂ့ၤဆၢဝါလိာ်သးန့ၣ်လီၤ. ပှၤကညီဘျၢထံခဝ့ၡၢၣ် အတၢ်တိာ်ထူလၢတနံၤအံၤအဂီၢ်န့ၣ် မ့ၢ်ဝဲဒၣ် အၢၣ်လီၤမၤထွဲယွၤအတၢ်ကိးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤ ပှၤလၢအဘၣ်တၢ်ကိးအီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ပှၤလၢအဘၣ်တၢ်ကိးအီၤဒ်ဝံသ့ၣ်တဖၣ်အိၣ်ဝဲဒၣ်အသိး, ပှၤလၢအဘၣ်တၢ်ကိးအီၤ ဒ်ပှၤလုၢ်တၢ်အဒိၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဘၣ်တၢ်ကိးအီၤဒ်စီၤပၤသ့ၣ်တဖၣ်အသိးမ့ၢ်ဂ့ၤ, ပှၤလၢအဘၣ်တၢ်ကိးအီၤဒ်တၢ်မၢဖိသ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ပှၤလၢအဘၣ်တၢ်ကိးအီၤဒ်စံၣ်ညီၣ်ကွီၢ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်ဒီးတကတီၢ်ဒီးနၣ်ရံၣ်အံၤ ပကမၤလိသကိးတၢ်ဂ့ၢ်လၢအဖျါဝဲဒၣ်ဖဲ ခံမိၤၡ့အဆၢဒိၣ် 3 အဆၢဖိ 15, ခံမိၤၡ့အဆၢဒိၣ် 3 အဆၢဖိ 15 အပူၤ လၢအမ့ၢ်ယွၤအတၢ်ကိးထီၣ်စီၤမိၤၡ့အဂ့ၢ်န့ၣ်လီၤ. ဘၣ်တနံၤ ဖဲစီၤမိၤၡ့ကွၢ်ဝဲဒၣ် အမိၢ်ပှၢ်စီၤယံးတရိး လၢအမ့ၢ်ပှၤမံဒံယၤဖိအပှၤလုၢ်တၢ်အခိၣ်အသိဒီးမဲာ်တဲးလဲးတဖၣ်အခါန့ၣ်, အဝဲလဲၤခီဖျိဝဲပှၢ်မုၢ်ကနၢ ဒီးလဲၤဝဲဆူကစၢၢ်ဟိရ့း လၢအဘၣ်တၢ်သ့ၣ်ညါအီၤ ဒ်ကစၢၢ်စံနါ လၢအမ့ၢ်ယွၤအကစၢၢ်န့ၣ်လီၤ. ဖဲန့ၣ်ယွၤအကလူးတဂၤလီၣ်ဖျါထီၣ်အသးလၢအီၤ ဒ်မ့ၣ်အူလၢ်လၢဟဲထီၣ်လၢသ့ၣ်တၤဆူၣ်တခိၣ်အပူၤအသိးန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်လၢယွၤအကလူးအံၤ ဘၣ်တၢ်ပာ်ဖျါစ့ၢ်ကီးအီၤလၢ 1 မိၤၡ့အဆၢဒိၣ် 6 အဆၢဖိ 7 အပူၤ, ဖဲနီၢ်ဟၤကၤဘၣ်တၢ်ဟီထီၣ်အီၤလၢအကစၢ်မုၣ်နီၢ်စၤရဲအအိၣ်အဆၢကတီၢ်, အဝဲထံၣ်လိာ်အသးဒီးယွၤအကလူးအံၤန့ၣ် ဘၣ်တၢ်ပာ်ဖျါအီၤဒ် တမ့ၢ်ဒ်သိးလၢတၢ်ပာ်ဖျါအဂၤအပူၤလၢအမ့ၢ်ကလူးလၢမူခိၣ်ဘၣ်. မ့မ့ၢ်တခီ မ့ၢ်ယွၤအနီၢ်ကစၢ်ဒၣ်ဝဲ လၢအအိၣ်ဘူးကုၢ်ပိာ်မုၣ်တဂၤ လၢအဘၣ်တၢ်ဆီၣ်လီၤအီၤအၢအၢသီသီလၢအကစၢ်မုၣ်န့ၣ်လီၤ. အဃိဒီးတၢ်ကွဲးဝဲဒၣ်လၢစီၤမိၤၡ့ထံၣ်လိာ်အသးဒီးယွၤအကလူးအံၤန့ၣ် တၢ်အံၤတမ့ၢ်ဝဲဒၣ်ကလူးဘၣ်. မ့မ့ၢ်တခီမ့ၢ်ကစၢ်ယွၤအနီၢ်ကစၢ်ဒၣ်ဝဲကတိၤတၢ်ဒီးစီၤမိၤၡ့န့ၣ်လီၤ. ဖဲန့ၣ်စီၤမိၤၡ့ကွၢ်ဒီးထံၣ်ဝဲလၢသ့ၣ်တၤဆူၣ်န့ၣ် မ့ၣ်အူအီၣ်အီၤဘၣ်ဆၣ် တကိၢ်သွၣ်ကွံာ်ဝဲဘၣ်လီၤ. ပမ့ၢ်ကွၢ်လၢပယီၤအလံာ်စီဆှံပူၤန့ၣ် ပာ်ဖျါဝဲဒၣ်လၢ မီးလောင်၍ ထုံးမကျွမ်းဘဲ န့ၣ်လီၤ. အဃိ အဝဲဆိကမိၣ်ဝဲလၢတၢ်အံၤလီၤဆီမးလီၤ. ဘၣ်မနုၤလၢသ့ၣ်တခိၣ်အံၤန့ၣ် တကိၢ်သွၣ်ကွံာ်ဝဲလဲၣ်. ပမ့ၢ်ဘၣ်တဲလၢ ပတတိၤန့ၢ်ဒၣ်အကျိာ်န့ၣ် ဘၣ်မနုၤအဃိသ့ၣ်တခိၣ်အံၤန့ၣ် တကိၢ်ဃၢၤကွံာ်ဝဲဒၣ်လဲၣ်. ယကလဲၤကွၢ်ဒီးကွၢ်အီၤတဘီလဲၣ်. ဖဲယွၤထံၣ်လၢစီၤမိၤၡ့ဟဲသုးဘူးထီၣ်ဝဲဒီး ယွၤကိးထီၣ်အီၤလၢသ့ၣ်တၤဆူၣ်အပူၤဒီးစံးဝဲဒၣ် စီၤမိၤၡ့ဧၢ, စီၤမိၤၡ့ဧၢန့ၣ်လီၤ. ဖဲန့ၣ်န့ၣ် စီၤမိၤၡ့စံးဆၢဝဲလၢ မ့ၢ်ယၤလီၤ. ဖဲန့ၣ်ကစၢ်ယွၤစံးဘၣ်အီၤ, သုးဘူးနသးဖဲအံၤတဂ့ၤ, ဃ့လီၤကွံာ်နခီၣ်ဖံးတက့ၢ်. အဂ့ၢ်ဒ်အံၤ, တၢ်လီၢ်လၢနဆၢထၢၣ်လၢအဖီခိၣ်မ့ၢ် ဟီၣ်ခိၣ်စီဆှံလီၤ. ယမ့ၢ်နပၢ်တဖၣ်အကစၢ်ယွၤ, စီၤအၤဘြၤဟၣ်အကစၢ်ယွၤ, စီၤအံၤစဲးအကစၢ်ယွၤ, ဒီးစီၤယၤကိာ်အကစၢ်ယွၤလီၤ. ဖဲန့ၣ်စီၤမိၤၡ့ကးဘၢအမဲာ်လၢအပျံၤဝဲဒၣ်လၢကကွၢ်ထီၣ်ဘၣ်ယွၤအဃိန့ၣ်လီၤ. ဖဲန့ၣ်ကစၢ်ယွၤတဲဘၣ်စီၤမိၤၡ့လၢ အဝဲထံၣ်ဘၣ်ဝဲဒၣ်အပှၤဂီၢ်မုၢ်တဖၣ် ဘၣ်တၢ်မၤအၢမၤနးအီၤလၢကီၢ်အဲၤကူပတူးအပူၤန့ၣ်လီၤ. နၢ်ဟူစ့ၢ်ကီးအဝဲသ့ၣ်အတၢ်ကိးထီၣ်တၢ်မၤပူၤဖျဲးအီၤလၢကုၢ်အကစၢ်တဖၣ်အစုပူၤန့ၣ်လီၤ. သ့ၣ်ညါဝဲဒၣ်အဝဲသ့ၣ်အတၢ်တူၢ်ဘၣ်ခိၣ်ဘၣ်ခဲလၢာ်ခဲဆ့န့ၣ်လီၤ. အဃိဒီးန့ၣ် ကစၢ်ယွၤတဲဘၣ်စီၤမိၤၡ့လၢ ယကဆှၢလီၤနၤဆူကီၢ်အဲၤကူပတူးအစီၤပၤဖၤရိၤအအိၣ်, ဒ်သိးနကထုးထီၣ်ကွံာ်ယပှၤဂီၢ်မုၢ်ပှၤအံၣ်စရ့လးဖိလၢကီၢ်အဲၤကူပတူးအပူၤန့ၣ်လီၤ. ဖဲန့ၣ်စီၤမိၤၡ့စံးဆၢဝဲဒၣ်, ယဲဒၣ်အံၤန့ၣ် ယတမ့ၢ်တၢ်နီတမံၤဘၣ်. ယကလဲၤဆူစီၤပၤအအိၣ်, ဒီးထုးထီၣ်ကွံာ်ပှၤအံၣ်စရ့လးဖိတဖၣ်လၢကီၢ်အဲၤကူပတူးအပူၤန့ၣ် ကသ့ဝဲဒ်လဲၣ်. ဖဲန့ၣ်န့ၣ် ကစၢ်ယွၤစံးဆၢအီၤ, ယကအိၣ်ဒီးနၤ, ယကအိၣ်ဒီးနၤလီၤ. ဒီးဖဲနထုးထီၣ်ကွံာ်ပှၤဂီၢ်မုၢ်လၢကီၢ်အဲၤကူပတူးအပူၤန့ၣ် သုကဘူၣ်ထီၣ်ဘါထီၣ်ယၤဖဲကစၢၢ်အံၤအလိၤန့ၣ်လီၤ. တၢ်န့ၣ်ကမ့ၢ်တၢ်အုၣ်သးလၢယမၢလီၤနၤန့ၣ်လီၤ. တၢ်ကိးမ့ၢ်တၢ်တခါ, မ့ၢ်ဝဲဒၣ်တၢ်မ့ၢ်တၢ်တီတခါလၢယွၤကိးဝဲပှၤ ခီဖျိအဝဲအနီၢ်ကစၢ်ဒၣ်ဝဲအတၢ်စံၣ်ညီၣ်ဆၢတဲာ်တၢ်လီၤတံၢ်န့ၣ်လီၤ. ပမ့ၢ်တၢ်ဒ်လဲၣ်, ပမၤတၢ်ဒ်လဲၣ်, ပအိၣ်ဒ်လဲၣ်န့ၣ် အဝဲတကွၢ်ဝဲဘၣ်. ဖဲလၢအဝဲကိးပှၤန့ၣ် ကွၢ်ဝဲဒၣ်ထဲပတၢ်သးစၢၢ်ဆၢဒီးအီၤ, ပတၢ်ရ့ဒီးအီၤ, ပတၢ်သူၣ်ဆူၣ်သးဆူၣ်လၢယွၤအတၢ်မၤအပူၤ မ့ၢ်အအိၣ်ထဲလဲၣ်န့ၣ်လီၤ. ယွၤအတၢ်ကိးမ့ၢ်တၢ်လၢအစီဆှံဝဲ, ဒီးမ့ၢ်တၢ်လၢအထီကတၢၢ်န့ၣ်လီၤ. ပဝဲနာ်ယွၤ မ့ၢ်ကစၢ်ယွၤကိးပှၤလၢအတၢ်မၤအဂီၢ်လၢကျဲဒ်လဲၣ်. ပမ့ၢ်ကွၢ်က့ၤစီၤမိၤၡ့အတၢ်အိၣ်မူန့ၣ် စးထီၣ်လၢအဝဲအနီၢ်ဆံးလံၤလံၤ ဘၣ်ကွၢ်ဆၢၣ်မဲာ်ဒီးတၢ်မၤအၢမၤနးလၢအမ့ၢ် ဖိသၣ်ခံနံၣ်ဆူအဖီလာ်သ့ၣ်တဖၣ်န့ၣ်န့ၣ် ဘၣ်တၢ်မၤသံအီၤန့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤအိၣ်ဒီးအတၢ်တိာ်လၢအဂီၢ်လီၤလီၤဆီဆီအဃိန့ၣ် အဝဲတတုၤဆူတၢ်ဟးဂီၤဘၣ်. ဖဲလၢဖိသၣ်အါဂၤဘၣ်တၢ်မၤသံအီၤအခါဒၣ်လဲာ်န့ၣ် အဝဲအိၣ်ဘံၣ်အိၣ်ဘၢဘၣ်ဝဲ တုၤလၢဖၤရိၤအဖိမုၣ်ဟဲထံၣ်အီၤအခါဒၣ်လဲာ်န့ၣ်လီၤ. ဖဲလၢဖၤရိၤအဖိမုၣ်ထံၣ်အီၤအခါန့ၣ် တဘၣ်တၢ်မၤသံအီၤအမဲာ်ညါ, အဝဲဘၣ်တၢ်လူၤဖိအီၤခီဖျိလၢအမိၢ်အနီၢ်ကစၢ်ဒၣ်ဝဲ အတၢ်အံးထွဲကွၢ်ထွဲဘၣ်အီၤစ့ၢ်ကီးန့ၣ်လီၤ. ခီဖျိလၢအဝဲဒိးန့ၢ်ဘၣ်တၢ်ခွဲးတၢ်ယာ် လၢအမိၢ်အနီၢ်ကစၢ်ဒၣ်ဝဲအတၢ်အံးထွဲကွၢ်ထွဲအီၤအဃိန့ၣ် သ့ၣ်ညါဘၣ်အတၢ်မ့ၢ်တၢ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိဒီး ပကမၤလိသကိးယွၤအတၢ်ကိး ခီဖျိလၢစီၤမိၤၡ့အတၢ်အိၣ်မူ ဒ်လာ်အံၤအသိးန့ၣ်တက့ၢ်. တၢ်ဂ့ၢ်တၢတဘီလၢပကမၤလိသကိးအီၤန့ၣ်မ့ၢ်ဝဲဒၣ် တနံၤဘၣ်တနံၤ ပတၢ်လဲၤခီဖျိတၢ်ဖံးတၢ်မၤသ့ၣ်တဖၣ်အပူၤဒၣ်လဲာ် ကစၢ်ယွၤအိၣ်ဒီးအတၢ်တိာ်လၢကကိးပှၤလၢအတၢ်မၤအဂီၢ်, တနံၤဘၣ်တနံၤ ပတၢ်လဲၤခီဖျိပတၢ်ဖံးတၢ်မၤသ့ၣ်တဖၣ်အပူၤဒၣ်လဲာ် ကစၢ်ယွၤအိၣ်ဒီးအတၢ်တိာ်လၢကကိးပှၤလၢအတၢ်မၤအဂီၢ်. ဖဲလၢစီၤမိၤၡ့ဘၣ်သဂၢၢ်လိာ်သးဒီးကစၢ်ယွၤအဆၢကတီၢ်ခါ အဝဲအတၢ်ဖံးတၢ်မၤအါဝဲဒၣ်လၢ အတၢ်အံးထွဲကွၢ်ထွဲ အမံၤပှၢ်စီၤယံးတရိးအသိးသ့ၣ်တဖၣ်န့ၣ်လီၤ. တမ့ၢ်လၢစီၤမိၤၡ့အနီၢ်ကစၢ်ဒၣ်ဝဲ ဟးဃုန့ၢ်ကျဲလၢကထံၣ်န့ၢ်ကစၢ်ယွၤအဂီၢ်ဘၣ်. တမ့ၢ်လၢအဝဲသးလီဝဲဒၣ် တၢ်လဲၤခီဖျိလၢအကဃိထံဝဲဒၣ် ကစၢၢ်ကလိဖးထီသ့ၣ်တဖၣ်အဂ့ၢ်စ့ၢ်ကီးဘၣ်. အဝဲကွၢ်ထွဲဝဲဒၣ်အသိဖိဒီးအမဲာ်တဲးလဲးဖိသ့ၣ်တဖၣ်န့ၣ်လီၤ. တမ့ၢ်လၢစီၤမိၤၡ့အိၣ်ဒီးတၢ်တိာ်ပာ်လၢကထံၣ်လိာ်သးဒီးကစၢ်ယွၤစ့ၢ်ကီးဘၣ်. ထဲဒၣ်ယွၤတဂၤဧိၤမၤတၢ်သ့ၣ်တဖၣ်အံၤ လၢစီၤမိၤၡ့အဂီၢ် လၢတၢ်ဆၢကတီၢ်ဒီးတၢ်လီၢ်လၢအဘၣ်န့ၣ်လီၤ. ကစၢ်ယွၤလီၣ်ဖျါထီၣ်အသးဒီးစီၤမိၤၡ့လၢအမ့ၢ်ပှၤပတီၢ်မုၢ်တဂၤန့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢစီၤမိၤၡ့အနီၢ်ကစၢ်ဒၣ်ဝဲ ကဒိကနၣ်ဒီးသးစၢၢ်ဆၢလၢအီၤလီၤ. ဖဲလၢပအိၣ်တၢ်ဟံၣ်မ့ၢ်ဂ့ၤ, ဖဲလၢပတၢ်ဖံးတၢ်မၤအလီၢ်မ့ၢ်ဂ့ၤ, ပမ့ၢ်ထံၣ်ဘၣ်တၢ်လီၤလး ဒ်စီၤမိၤၡ့ထံၣ်ဘၣ်ဝဲလၢအမ့ၢ်တၢ်ကပီၤဒ်မ့ၣ်အူအီၣ်တၢ်အသိး, ဘၣ်ဆၣ်သနာ်က့ မ့ၣ်အူအီၣ်တၢ်ဘၣ်ဆၣ်သနာ်က့န့ၣ်န့ၣ် တကိၢ်ဃၢၤဘၣ်ဘၣ်နီၤ. ဖဲန့ၣ်အခါန့ၣ်န့ၣ် ပကပလၢၢ်ဘၣ်ဒ်လဲၣ်. ဖဲန့ၣ်န့ၣ် ပကပလၢၢ်ဘၣ်ဒီးသ့ၣ်ညါဘၣ်စီၤမိၤၡ့အတၢ်ကွၢ်ဆၢၣ်မဲာ် ဖဲအထံၣ်ဘၣ်ဝဲဒၣ်မ့ၣ်အူအီၣ်ဝဲဒၣ်သ့ၣ်တၢ်ဆူၣ်အခါန့ၣ်လီၤ. ဖဲလၢကစၢ်ယွၤကိးနၤအဆၢကတီၢ်န့ၣ် တၢ်အဆိကတၢၢ်လၢကစၢ်ယွၤအဲၣ်ဒိးဝဲဒၣ်န့ၣ် မ့ၢ်နတၢ်ဒိကနၣ် ဒီးနတၢ်သးစၢၢ်ဆၢအီၤန့ၣ်လီၤ. စီၤမိၤၡ့အနီၢ်ကစၢ်ဒၣ်ဝဲ ကစၢ်ယွၤကိးအီၤအဆၢကတီၢ်န့ၣ် ယွၤလီၣ်ဖျါထီၣ်အသးလၢမ့ၣ်အူလၣ်အပူၤလီၤ. ဘၣ်ဆၣ်ဒီးမ့မ့ၢ်ပဝဲဒၣ်တခီန့ၣ် ယွၤအတၢ်ကိးပှၤန့ၣ် တမ့ၢ်ကလီၤအါဒီးစီၤမိၤၡ့ဘၣ်, ဘၣ်ဆၣ်ဒီးကမ့ၢ်ဝဲဒၣ်တၢ်လီၤလးတမံၤမံၤလၢပဂီၢ်စ့ၢ်ကီးန့ၣ်လီၤ. ဖဲလၢပသးအဂံၢ်အဘါ ခံနိုင်စွမ်းအား သ့ၣ်တဖၣ်စှၤလီၤဝဲဒၣ်အဆၢကတီၢ်န့ၣ် သးစီဆှံမၤတၢ်လၢပပူၤန့ၣ်လီၤ. ပဘၣ်တၢ်ကိးပှၤလၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢကျဲလၢအလီၤဆီလိာ်သး လၢအဒိးသန့ၤထီၣ်အသးလၢတၢ်လၢ် ဒီးတၢ်ဆိၣ်ဂ့ၤလၢယွၤဟ့ၣ်ပှၤန့ၣ်လီၤ. ပဝဲတနီၤနီၤ ပကဘၣ်တၢ်ကိးပှၤဒ် ပှၤအံးထွဲကွၢ်ထွဲတၢ်သ့ၣ်တဖၣ်အသိး, ပဝဲတနီၤနီၤတခီန့ၣ် ဒ်ပှၤမၤစၢၤပှၤဂၤ, ဒီးတနီၤဒ်ပှၤကူၣ်လိာ်တၢ်သ့ၣ်တဖၣ်, တနီၤဒ်ပှၤဟ့ၣ်မၤစၢၤဆီၣ်ထွဲတၢ်, ဒီးတနီၤဒ်ပှၤဟ့ၣ်ဂံၢ်ဟ့ၣ်ဘါပှၤဂၤသ့ၣ်တဖၣ်အသိးန့ၣ်လီၤ. ဘၣ်ဆၣ်ဒီးအလီၢ်အိၣ်လၢပကသမံသမိးလီၤက့ၤပသးလၢ မ့ၢ်ယွၤကိးယၤကစီဒီဧါ. ကစၢ်ယွၤအဲၣ်ဒိးလၢပကဒိကနၣ်ဒီးသးစၢၢ်ဆၢအီၤန့ၣ် မ့ၢ်ကစီဒီဧါ. မ့ၢ်အဂ့ၢ်ဒ်လဲၣ်န့ၣ် တနံၤဘၣ်တနံၤ ပတၢ်လဲၤခီဖျိတၢ်ဖံးတၢ်မၤသ့ၣ်တဖၣ်အပူၤဒၣ်လဲာ်န့ၣ် ကစၢ်ယွၤအိၣ်ဒီးအတၢ်တိာ်လၢကကိးပှၤလၢအတၢ်မၤအဂီၢ်အဃိန့ၣ်လီၤ. တၢ်ဂ့ၢ်ခံမံၤတမံၤလၢပကမၤလိသကိးအီၤန့ၣ်မ့ၢ်ဝဲဒၣ် ဖဲလၢကစၢ်ယွၤကိးပှၤန့ၣ် အဝဲအဲၣ်ဒိးသူၣ်ထီၣ်တၢ်ရ့လိာ်ဘၣ်ထွဲဒီးပှၤန့ၣ်လီၤ. ဖဲလၢကစၢ်ယွၤကိးပှၤန့ၣ် အဝဲအဲၣ်ဒိးသူၣ်ထီၣ်တၢ်ရ့လိာ်ဘၣ်ထွဲဒီးပှၤန့ၣ်လီၤ. ကစၢ်ယွၤစံးဘၣ်စီၤမိၤၡ့, ယမ့ၢ်တၢ်လၢယမ့ၢ်လီၤ. နကဘၣ်တဲဘၣ်ပှၤအံၣ်စရ့လးဖိသ့ၣ်တဖၣ်လၢ ပှၤတဂၤလၢအကိးလီၤအသးလၢယမ့ၢ်န့ၣ် ဆှၢလီၤယၤဆူသုအိၣ်န့ၣ်လီၤ. တဲဘၣ်ပှၤအံၣ်စရ့လးဖိသ့ၣ်တဖၣ်လၢ ယၤ, ယွၤ, သုပၢ်ဖးဒိၣ်လၢပျၢၤတဖၣ်အကစၢ်ယွၤ, စီၤအၤဘြၤဟၣ်, စီၤအံၤစဲး, ဒီးစီၤယၤကိာ်အကစၢ်ယွၤန့ၣ် ဆှၢလီၤယၤဆူသုအိၣ်လီၤ. အဂ့ၢ်ဒ်အံၤ, မ့ၢ်ယမံၤအထူအယိာ် လၢပှၤတစိၤဘၣ်တစိၤကဘၣ်ကိးယၤန့ၣ်န့ၣ်လီၤ. မ့ၢ်ဝဲဒၣ်လီၤ. ဘၣ်သ့ၣ်သ့ၣ်ကမ့ၢ်လၢစီၤမိၤၡ့အနီၢ်ကစၢ်ဒၣ်ဝဲ အဝဲဘၣ်ဒိၣ်ထီၣ်ဝဲဒၣ်လၢဖၤရိၤအနီၢ်ပူၤ ဒီးတသ့ၣ်ညါအကစၢ်ဒီးဖံဖုလၢပျၢၤသ့ၣ်တဖၣ်အဃိန့ၣ်လီၤ. ကစၢ်ယွၤအဲၣ်ဒိးလၢစီၤမိၤၡ့ကသ့ၣ်ညါအီၤတကးဒံးဘၣ် ကသ့ၣ်ညါအဂ့ၢ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဖဲလၢပစံးဆၢယွၤအတၢ်ကိးအဆၢကတီၢ်န့ၣ် အလီၢ်အိၣ်လၢပကဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. ပှၤကအိၣ်ဝဲတနီၤနီၤလၢကအိၣ်ဒီးတၢ်သံကွၢ်လၢ တၢ်ကိးအပူၤန့ၣ် ပတၢ်လဲၤတၢ်က့ၤအပူၤ ဒီးဘၣ်မနုၤလၢပမၤတၢ်သ့ၣ်တဖၣ်အံၤလဲၣ်န့ၣ်လီၤ. စံးတၢ်န့ၣ် ပကဘၣ်အိၣ်ဒီး ခံနိုင်ရည် လၢအမ့ၢ်တၢ်ပာ်လီၤသးဂၢၢ်ဂၢၢ်ကျၢၤကျၢၤ လၢပတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်လီၤ. မ့တမ့ၢ်ဘၣ်ဒီး ပကဃၣ်ကွံာ်လၢယွၤအတၢ်အဲၣ်ဒိးမၢပလဲကျဲန့ၣ်လီၤ. ပဘၣ်သ့ၣ်ညါလၢယွၤအိၣ်လၢပသးပူၤ ဒီးဟ့ၣ်ပှၤသးအသဟီၣ် လၢကကွၢ်ဆၢၣ်မဲာ်တၢ်ဆီၣ်သနံးသ့ၣ်တဖၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ပဖီတၢၣ်န့ၣ်ကဘၣ်မ့ၢ်ဝဲဒၣ် တၢ်လၢအဒုးသးခုပကစၢ်ယွၤအဃိန့ၣ်လီၤ. တဘျီဘျီန့ၣ် ပမ့ၢ်ဘၣ်သဂၢၢ်ဒီး တၢ်အဃၣ်သ့ၣ်တဖၣ်ဒၣ်လဲာ်န့ၣ် ကမ့ၢ်တၢ်လၢအမူဃီပှၤဆူယွၤအတၢ်မၤနၢၤန့ၣ်လီၤ. ဖဲလၢပတူၢ်လိာ်ကစၢ်ယွၤအတၢ်ကိးအဆၢကတီၢ်န့ၣ် ပတၢ်အိၣ်မူအတၢ်ထံၣ်သ့ၣ်တဖၣ်ဆီတလဲဝဲဒၣ်ခဲလၢာ်န့ၣ်လီၤ. ကစၢ်ယွၤကိးနၤဧါ, ကစၢ်ယွၤကတိၤတၢ်ဒီးနသးန့ၣ်မ့ၢ်ဧါ. နမ့ၢ်တလၢတပှဲၤသနာ်က့န့ၣ် မ့ၢ်ကစၢ်ယွၤအဲၣ်ဒိးရ့လိာ်သးဒီးနၤကစီဒီဧါ. အလီၢ်အိၣ်လၢပကခံကွၢ်ဆၢကွၢ်လီၤက့ၤပသးန့ၣ်လီၤ. တၢ်ဂ့ၢ်သၢဘီတဘီလၢပကမၤလိသကိးအီၤန့ၣ်မ့ၢ်ဝဲဒၣ် ဖဲကစၢ်ယွၤကိးပှၤအဆၢကတီၢ်န့ၣ် အဝဲအိၣ်ဒီးတၢ်တိာ်ပာ်လီၤတံၢ်လၢအတၢ်ကိးအံၤပူၤလီၤ. ဖဲကစၢ်ယွၤကိးပှၤအဆၢကတီၢ်န့ၣ် အဝဲအိၣ်ဒီးအတၢ်တိာ်ပာ်လီၤတံၢ်လၢအတၢ်ကိးအံၤအပူၤန့ၣ်လီၤ. ကစၢ်ယွၤအိၣ်ဒီးအတၢ်တိာ်ပာ်လီၤတံၢ်လီၤဆဲး လၢစီၤမိၤၡ့ကဘၣ်မၤတၢ်မနုၤသ့ၣ်တဖၣ်န့ၣ်လီၤ. ကစၢ်ယွၤအဲၣ်ဒိးဝဲဒၣ်လၢစီၤမိၤၡ့ကထုးထီၣ်ပှၤအံၣ်စရ့လးဖိသ့ၣ်တဖၣ်လၢ တၢ်စိာ်မၢကဲကုၢ်အလီၢ်န့ၣ်လီၤ. အဝဲဂ့ၢ်လိာ်ဝဲဘၣ်ဆၣ်သနာ်က့ဒီး ကစၢ်ယွၤအိၣ်ဒီးအတၢ်တိာ်ပာ်လီၤတံၢ်လီၤဆဲးန့ၣ်လီၤ. ဒ်ကစၢ်ယွၤအိၣ်ဒီးအတၢ်တိာ်ပာ်အသိးန့ၣ် ပဝဲသ့ၣ်တဖၣ်လၢအဘၣ်တၢ်ကိးအီၤသ့ၣ်တဖၣ်စ့ၢ်ကီး ပအိၣ်ဝဲဒၣ်လၢယွၤအတၢ်တိာ်ပာ်လီၤတံၢ်လီၤဆဲးအပူၤန့ၣ်လီၤ. ပတဲသ့လၢယွၤအတၢ်တိာ်ပာ်အံၤမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤအကျဲတခါစ့ၢ်ကီးန့ၣ်လီၤ. ကစၢ်ယွၤအဲၣ်ဒိးဝဲလၢပကထူၣ်ဖျဲးထီၣ်လၢကုၢ်အလီၢ် ဒီးတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အပူၤန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်တၢ်ထူၣ်ဖျဲးထီၣ်လၢကုၢ်အလီၢ် လၢကီၢ်အဲၤကူပတူးအပူၤန့ၣ်လီၤ. အလီၢ်အိၣ်လၢပကထူၣ်ဖျဲးထီၣ်ကွံာ်လၢပတၢ်ဒိးမၢကဲကုၢ်လီၤပသး လၢအမ့ၢ်တၢ်ဒဲးဘး တၢ်သးစဲလၢလုၢ်လၢ်လၢတဂ့ၤသ့ၣ်တဖၣ်အပူၤန့ၣ်လီၤ. ပဝဲသ့ၣ်တဖၣ်အါဒၣ်တၢ်တက့ၢ်န့ၣ် ပဃုကျဲလၢကထုးဖးပှၤဒီးတၢ်ရ့လိာ်ပသးဒီးယွၤန့ၣ်လီၤ. ယွၤကိးနၤဧါ, မ့ၢ်နအိၣ်ဒီးတၢ်ထံၣ် တၢ်ဆိကမိၣ်လီၤတံၢ်လီၤဆဲးလၢယွၤကိးနၤလၢ နကမၤတၢ်အဂီၢ်ဧါ. အဝဲအိၣ်ဒီးတၢ်တိာ်ပာ်လီၤတံၢ်လၢအတၢ်ကိးအံၤအပူၤန့ၣ်လီၤ. တၢ်ဂ့ၢ်လွံၢ်ခါတခါဒီးအကတၢၢ်တခါလၢပကမၤလိသကိးအီၤန့ၣ်မ့ၢ်ဝဲဒၣ် ဖဲလၢယွၤကိးပှၤဝံၤဒီးပတူၢ်လိာ်အီၤန့ၣ် အဝဲမၤစှၤလီၤပတၢ်သးဒ့ဒီသ့ၣ်တဖၣ်န့ၣ်လီၤ. ဖဲလၢယွၤကိးပှၤဝံၤဒီးပတူၢ်လိာ်အီၤန့ၣ် အဝဲမၤစှၤလီၤပတၢ်သးဒ့ဒီသ့ၣ်တဖၣ်န့ၣ်လီၤ. စီၤမိၤၡ့ဘၣ်တၢ်ဒုးသ့ၣ်နီၣ်ထီၣ်အီၤလၢယွၤကအိၣ်ဒီးအီၤ, မ့တမ့ၢ်ဘၣ်ဒီး ယွၤကဆှၢလီၤပှၤတဂၤဂၤ ဒ်သိးကမၤစၢၤအီၤ, ယွၤကကတဲာ်ကတီၤပာ်စၢၤန့ၢ်အီၤ တၢ်လၢအဝဲလိၣ်ဘၣ်ဝဲသ့ၣ်တဖၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ဖဲလၢကစၢ်ယွၤကိးအီၤအခါန့ၣ် အဝဲစံးဝဲဒၣ်လၢ ယဲဒၣ်အံၤန့ၣ် ယတမ့ၢ်တၢ်နီတမံၤဘၣ်. ယကလဲၤဆူစီၤပၤအအိၣ်ဒီးထုးထီၣ်ကွံာ်ပှၤအံၣ်စရ့လးဖိတဖၣ်လၢကီၢ်အဲၤကူပတူးအပူၤန့ၣ် ကသ့ဝဲဒၣ်ဒ်လဲၣ်. တၢ်အံၤန့ၣ်ဘၣ်သ့ၣ်သ့ၣ်ကမ့ၢ်တၢ်ကီတၢ်ခဲလၢအဝဲအနီၢ်ကစၢ်ဒၣ်ဝဲအဂီၢ်န့ၣ်လီၤ. ဒ်န့ၣ်အသိးအဝဲအနီၢ်ကစၢ်ဒၣ်ဝဲ တမ့ၢ်ပှၤလၢသ့စံးသ့ကတိၤတဂၤစ့ၢ်ကီးဘၣ်န့ၣ်လီၤ. ဖဲန့ၣ်ကစၢ်ယွၤစံးဆၢအီၤ, ယကအိၣ်ဒီးနၤလီၤ. ဖဲနထုးထီၣ်ကွံာ်ပှၤဂီၢ်မုၢ်လၢကီၢ်အဲၤကူပတူးအပူၤန့ၣ် သုကဘူၣ်ထီၣ်ဘါထီၣ်ယၤဖဲကစၢၢ်အံၤအလိၤန့ၣ်လီၤ. တၢ်န့ၣ်န့ၣ် ကမ့ၢ်တၢ်အုၣ်သးလၢယမၢလီၤနၤန့ၣ်လီၤ. ကစၢ်ယွၤတတဲဝဲဒၣ်လၢ တၢ်အံၤန့ၣ်ကမ့ၢ်တၢ်လၢအညီဝဲဒၣ်ဘၣ်. ဘၣ်ဆၣ်အဝဲအိၣ်ဒီးအတၢ်အၢၣ်လီၤလၢ ကအိၣ်ဒီးအီၤထီဘိ ခီဖျိလၢတၢ်နာ်န့ၢ်အီၤန့ၣ်လီၤ. မ့ၢ်ကစၢ်ယွၤကိးနၤလၢနကဆၢထၢၣ်လၢနတၢ်စူၢ်တၢ်နာ်အပူၤဧါ. ပမ့ၢ်အိၣ်ဒီးတၢ်နာ်န့ၢ်အီၤသပှၢ်ပှၢ် သပှၢ်ကတၢၢ်ဒီး အဝဲကမၤစှၤလီၤကွံာ်ပတၢ်သးဒ့ဒီသ့ၣ်တဖၣ်န့ၣ်လီၤ. တၢ်ကတိၤလၢခံအဲၣ်ဒိးစံးဝဲဒ်လီၤ. ပှၤကိးဂၤဒဲးန့ၣ် ကစၢ်ယွၤတကိးထီၣ်အီၤလၢအကကဲထီၣ် missionary မ့တမ့ၢ်ပှၤစိာ်တၢ်သးခုကစီၣ်, ပှၤစံၣ်တဲၤတဲလီၤတၢ်လၢအသ့, တၢ်အိၣ်ဖှိၣ်သရၣ်သ့ၣ်တဖၣ်, တၢ်ဘူၣ်တၢ်ဘါခိၣ်နၢ်တဖၣ်, ပှၤမၤယွၤအတၢ်လၢာ်ဆၢလၢာ်ကတီၢ်တဖၣ်ဘၣ်. ဘၣ်ဆၣ်ဒီးပကဘၣ်သ့ၣ်ညါလၢ ဒ်ပမ့ၢ်ပှၤခရံာ်ဖိတဂၤအသိးန့ၣ် ပမ့ၢ်ပှၤမၤဃုာ်သကိးတၢ်ဒီးကစၢ်ယွၤ လၢကစၢ်ယွၤအဘီအမုၢ်အတၢ်ဖံးတၢ်မၤတဖၣ်အပူၤစ့ၢ်ကီးန့ၣ်လီၤ. ကစၢ်ယွၤကိးထီၣ်အပျဲၢ်အဘီၣ် ပှၤဒ်သိးနၤယၤ ပှၤပတီၢ်မုၢ်ဖိသ့ၣ်တဖၣ်လၢဟီၣ်ခိၣ်ဒီဘ့ၣ်ညါ တုၤလၢဟီၣ်ခိၣ်အသနၢၣ်ဒၣ်လဲာ် လၢပကမၤသကိးတၢ်ဒီးအီၤ လၢဘီမုၢ်တၢ်ဖံးတၢ်မၤ တၢ်လၢပမၤသ့ဒ်အမ့ၢ် တၢ်ထုကဖၣ်မ့ၢ်ဂ့ၤ, တၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်မ့ၢ်ဂ့ၤ, တၢ်အုၣ်သးလၢခရံာ်အဂံၢ် ဆူပတံၤသကိးပှၤမၤသကိးတၢ်ဒီးပှၤတဖၣ်မ့ၢ်ဂ့ၤ, တၢ်မၤဂ့ၤမၤစၢၤအတၢ်မၤတဖၣ်, ဒီးခီဖျိလၢပမၤသကိးတၢ်ဒီးကစၢ်ယွၤလၢကျဲဒ်အံၤအဃိန့ၣ် တၢ်သးခုကစီၣ်အတၢ်ဖံးတၢ်မၤတဖၣ်န့ၣ် ကဒိၣ်ထီၣ်လဲၢ်ထီၣ်လၢပခိၣ်ပဃၢၤ, ပ ပထံပကီၢ်ပပှၤကလုာ်တဖၣ်အကျါ, ဒီးခီဃီၤဆူထံဂၤကီၢ်ဂၤတဖၣ်န့ၣ်လီၤ. နကစးထီၣ်မၤသကိးတၢ်ဒီးကစၢ်ယွၤဧါ, စးထီၣ်မၤအီၤတနံၤအံၤတက့ၢ်. ဖဲရိမ့ၤအဆၢဒိၣ် 11 အဆၢဖိ 29 န့ၣ်ပာ်ဖျါဝဲဒၣ်, အဂ့ၢ်ဒ်အံၤ, ယွၤအတၢ်ဟ့ၣ်တဖၣ် ဒီးအတၢ်ကိးန့ၢ်တၢ်န့ၣ် တအိၣ်ဘၣ်ဒီးတၢ်ကဒံကဒါဘၣ်. အဂ့ၢ်ဒ်အံၤ, ယွၤအတၢ်ဟ့ၣ်တဖၣ် ဒီးအတၢ်ကိးန့ၢ်တၢ်န့ၣ် တအိၣ်ဘၣ်ဒီးတၢ်ကဒံကဒါဘၣ်. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤပှၤကိးဒ်နီၢ်ဂၤဒဲးတက့ၢ်.